လၢအဂ့ၤ တမူတကိးသ့ၣ်တဖၣ်တဘျီကဒီးနီၤ, အဝဲဆၢကတီၢ်ခါအံၤ ကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်မံၤအသၣ်နီၤ. ပှၤဆှၢဃီၤတၢ်မၤစၢၤမံၤသၣ်တိခိၣ်တဒူၣ်န့ၣ်နီၤ, အအံၤတဒူၣ်အံၤန့ၣ် အဝဲဒၣ် ဒီပုၢ်ဝဲၢ်တဒူၣ်န့ၣ် အိၣ်ဝဲဒၣ်လၢဝ့ၢ် Vermont နီၤ လၢကီၢ်အမဲရကၤ, အဝဲဒၣ်ပှၤမၤစၢၤတၢ်ခဲလၢာ်န့ၣ် အိၣ်ဝဲဒၣ် 15 ဂၤနီၤ. တိခိၣ်တဂၤန့ၣ် ကိးဝဲဒၣ်မံၤလၢစီၤပၠးနီၤ, မၤစၢၤဝဲဒၣ်ယဲၢ်ပီၢ်, ခံဂၤတဂၤန့ၣ် ကိးဝဲဒၣ်မံၤလၢလါမူ, မၤစၢၤဝဲဒၣ်ယဲၢ်ပီၢ်, သၢဂၤတဂၤန့ၣ် မုၢ်ဂၤကံၣ်ကံၣ်ထ့ မၤစၢၤဝဲယဲၢ်ပီၢ် 20 နီၤ, လွံၢ်ဂၤတဂၤန့ၣ် ကၠီၤပံၣ် မၤစၢၤဝဲဒၣ်ယဲၢ်ပီၢ် 60 နီၤ, ယဲၢ်ဂၤတဂၤန့ၣ် အဝံၣ် မၤစၢၤဝဲဒၣ်သၢပီၢ်နီၤ, ဃုဂၤတဂၤန့ၣ် ကၠီၤကျိၤ မၤစၢၤဝဲခံပီၢ်, နွံဂၤတဂၤန့ၣ် လီဒိၣ် မၤစၢၤဝဲဒၣ်တပီၢ်, ဃိးဂၤတဂၤန့ၣ် ယိၤကီၢ်ထူနီၤ မၤစၢၤဝဲဒၣ်တပီၢ်နီၤ, ခွံဂၤတဂၤန့ၣ် စီၤနီၢ်ခိၣ် မၤစၢၤဝဲဒၣ်ခံပီၢ်နီၤ, နီၣ်ဂံၢ် 10 န့ၣ် အီၣ်စါဝ့ မၤစၢၤဝဲဒၣ်တပီၢ် 60 နီၤ, နီၣ်ဂံၢ် 11 န့ၣ် ကၠီၤဝါပၢ် မၤစၢၤဝဲဒၣ် 50, နီၣ်ဂံၢ် 12 န့ၣ် သရၣ်သံၣ်စ့နီၤ မၤစၢၤဝဲဒၣ် 80, နီၣ်ဂံၢ် 13 န့ၣ် ပိပိမိၢ် မၤစၢၤဝဲဒၣ် 60, နီၣ်ဂံၢ် 14 န့ၣ် နီၢ်အဲၣ်ယွၤမိၢ် မၤစၢၤဝဲတပီၢ်နီၤ, ဒီးအကတၢၢ်တဂၤန့ၣ် တူလူၣ် မၤစၢၤဝဲဒၣ်သၢပီၢ်န့ၣ်လီၤ. အဝဲဒၣ်ဆှၢဃီၤဝဲဒၣ်စ့တဝီညါအံၤ ဆှၢဝဲခံဘျီနီၤ, ဘၣ်ဆၣ်နာ်က့ဒီး ပာ်ဖှိၣ်ခံဘျီလၢာ်န့ၣ် န့ၢ်ဝဲဒၣ်စ့တကလီၢ်တကလးခံမၢ တပီၢ် 52 ဘးနီၤ, တကလီၢ်တကလးခံမၢ တပီၢ် 52 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤတီခိၣ်ရိၣ်မဲန့ၣ် အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲနီၤ ကီၢ်သူလ့ၤဆူၣ်ချ့ဝဲၤကျိၤနီၤ လၢကပှ့ၤဝဲဒၣ်ကသံၣ်သ့ၣ်တဖၣ်အတၢ်ပီးတၢ်လီနီၤ လၢကမၤစၢၤဝဲဒၣ်လၢထံလီၢ်ကီၢ်ပူၤ ပှၤဆိးက့မံနီၤ ပှၤဘၣ်ကီဘၣ်ခဲလၢလိၣ်ဘၣ်ကသံၣ်ကသီသ့ၣ်တဖၣ်န့ၣ် မၤစၢၤတကလီၢ်တကလးတီတီ ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲခံမၢတပီၢ် 52 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် ပှၤတီခိၣ်ရိၣ်မဲတဘျီညါကိးဝဲဒၣ်မံၤလၢတူလူၣ်နီၤ အိၣ်ဝဲဒၣ် ပှၤလၢအမၤစၢၤတၢ်သ့ၣ်တဖၣ်မ့ၢ်နီၤ အိၣ်ဝဲဒၣ်လၢ Vermont လၢ USA ကီၢ်အမဲရကၤနီၤ တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်နီၤ ကဲဝဲဒၣ်အကတၢၢ်တဒူၣ်, ဆူမဲာ်ညါတဒူၣ်အံၤန့ၣ် တၢ်တဒူၣ်အံၤန့ၣ် အဝဲ ပှၤတီခိၣ်ရိၣ်မဲန့ၣ် ပကိးဒၣ်လၢသးပှၢ်ထူမူ, သးပှၢ်ထူမူန့ၣ် အိၣ်ဝဲဒၣ်တၢ်အိၣ်ဖှိၣ်န့ၣ် ကိးဝဲဒၣ်လၢ Connecticut ကညီဘျၢထံခရံာ်ဖိတၢ်အိၣ်ဖှိၣ်, ပှၤလၢအဆှၢဃီၤဝဲဒၣ်တၢ်မၤစၢၤတဘျီညါအံၤန့ၣ် အိၣ်ဝဲဒၣ်ခဲလၢာ် 12 ဂၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢ ဖံဘှ့ၣ်ဖီ မၤစၢၤဝဲဒၣ်တပီၢ်, ခံဂၤတဂၤန့ၣ် နီၢ်သူမှဲဆှံ မၤစၢၤဝဲဒၣ် 40, သၢဂၤတဂၤန့ၣ် နီၢ် December ဖီ မၤစၢၤဝဲဒၣ် 60, လွံၢ်န့ၣ် နီၢ်ဆၢမုာ် မၤစၢၤဝဲဒၣ်တပီၢ်, ယဲၢ်န့ၣ် နီၢ်ဆၣ်လါဆှံ မၤစၢၤဝဲဒၣ် 50, ဃုန့ၣ် နီၢ်အဲၣ်ခုၣ် မၤစၢၤဝဲဒၣ်တပီၢ်, နွံန့ၣ် နီၢ်အဲၣ်ခုၣ်ဆၢ မၤစၢၤဝဲဒၣ် 50, ဃိးန့ၣ် စီၤဆၣ်ကပီၤ မၤစၢၤဝဲဒၣ် 80, ခွံန့ၣ် စီၤဆၣ်ဟ့ၣ်သါ မၤစၢၤဝဲဒၣ် 50, 10 န့ၣ် စီၤတီကလုၢ် မၤစၢၤဝဲဒၣ် 35, 11 န့ၣ် နီၢ်ဘျုးထူးတီၤ မၤစၢၤဝဲဒၣ်တပီၢ်, ဒီးအဝဲဒၣ် အကတၢၢ်တဂၤန့ၣ် တပာ်ဖျါမံၤဘၣ်န့ၣ် မၤစၢၤဝဲဒၣ်ခံပီၢ် 35 ဘးန့ၣ်လီၤ. ခဲလၢာ်န့ၣ်ကဲဝဲဒၣ် တမၢနီၤလၢ dollar နီၤ, တမၢန့ၣ်နီၤ န့ၢ်ဝဲဒၣ်လၢစ့ယိၤန့ၣ် အဝဲသူအီၤနုာ်ဝဲဒၣ်လၢ bank account ပူၤနီၤ န့ၢ်ဝဲဒၣ်သၢကလး နွံပီၢ်ဃုဘးဒီးအစတၢ် 20 န့ၣ်လီၤ. သၢကလး နွံပီၢ်ဃုဘးဒီးအစတၢ် 20 ဒီးစ့သ့ၣ်တဖၣ်အံၤန့ၣ်နီၤ အဝဲဒၣ် သးပှၢ်ထူမူနီၤ အဝဲ မၢလီၤဃာ်ယၤဒ်အံၤနီၤ တိခိၣ်တခါန့ၣ် တဲဝဲမၢမၤစၢၤဝဲဒၣ်သုးက့တၢ ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ် တကလးနီၤ, ခံခါတခါန့ၣ် မၤစၢၤသုးက့သၢ ပှၤဘၣ်ကီဘၣ်ခဲအဂီၢ်န့ၣ် ခွံမၢ, သၢခါတခါန့ၣ် မၤစၢၤဝဲဒၣ်သုးက့ယဲၢ် ပှၤဘၣ်ကီဘၣ်ခဲန့ၣ် ခွံမၢ, ဝံၤဘျီန့ၣ် အစ့အိၣ်တ့ၢ်က့ၤဝဲခံမၢနွံပီၢ်ဃုဘးဒီးအစတၢ် 20 န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Connecticut ကညီဘျၢထံခရံာ်ဖိတၢ်အိၣ်ဖှိၣ် အိၣ်ဝဲဒၣ်လၢကီၢ်အမဲရကၤ ဒီးပှၤတီခိၣ်ရိၣ်မဲန့ၣ် ပကိးဝဲဒၣ်လၢသးပှၢ်ထူမူန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လၢသုဆှၢဃီၤသုတၢ်မၤစၢၤသ့ၣ်တဖၣ် စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ် ကျိၣ်စ့အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.